လၢကီၢ်ပယီၤပူၤ ခီဖျိလၢတၢ်ဘၣ်ကဲသုးတၢ်ဘျၢအဃိ ဖိသၣ်ပှၤမၤတၢ်ဖိဟဲအါထီၣ်အါအါဂီၢ်ဂ့ၢ် ဟီၣ်ခိၣ်ဒီဖျၢၣ်ပှၤမၤတၢ်ဖိဂ့ၢ်ဝီကရၢ ILO ထုးထီၣ်ပာ်ဖျါဃာ်ဝဲ ဖဲမဟါလါယူၤ 12 သီလၢအလီၤဘၣ် ဟီၣ်ခိၣ်ဒီဖျၢၣ်တၢ်ထီဒါဖိသၣ်ပှၤမၤတၢ်ဖိအမုၢ်နံၤန့ၣ်လီၤ. ILO တၢ်ဟူထံၣ်သ့ၣ်ညါဖီခိၣ် ဖိသၣ်ပှၤမၤတၢ်ဖိဟဲအါထီၣ်အံၤန့ၣ် ခီဖျိလၢတၢ်ဟးဆှဲးတၢ်ဘၣ်ကဲသုးတၢ်ဘျၢအကျိၤအကျဲအပူၤ မိၢ်ပၢ်တဖၣ်အဲၣ်ဒိးလၢဖိသၣ်တဖၣ်ကဖံးတၢ်မၤတၢ်အဂီၢ်အဂ့ၢ် စံးဝဲန့ၣ်လီၤ. ခီဖျိလၢတၢ်ဘၣ်ကဲသုးတၢ်ဘျၢအဃိ ဖိသၣ်ပှၤမၤတၢ်ဖိဟဲအါထီၣ်အနီၣ်ဂံၢ်နီၣ်ဒွးလီၤတံၢ်လီၤဆဲးတခီ ILO အတၢ်ပာ်ဖျါပူၤ တပာ်ဖျါဃာ်ဝဲဘၣ်. ဟီၣ်ခိၣ်ဒီဖျၢၣ်တၢ်ထီဒါဖိသၣ်ပှၤမၤတၢ်ဖိအမုၢ်နံၤန့ၣ် လၢကီၢ်ပယီၤပူၤ ဖိသၣ်တဖၣ်တၢ်ကဟ့ၣ်တၢ်ဒီသဒၢအဂီၢ်ဒီး တၢ်ကမၤလၢပှဲၤန့ၢ်ဖိသၣ်တဖၣ်အတၢ်လိၣ်ဘၣ်လၢ အတၢ်အိၣ်မူခါဆူညါအဂီၢ်အဂ့ၢ်စ့ၢ်ကီး ဃ့ထီၣ်ဃာ်ဝဲန့ၣ်လီၤ. လၢကီၢ်ပယီၤပူၤ တၢ်အိၣ်သးအၢအၢသီသီတဖၣ်ဒီး တၢ်သဘံၣ်သဘုၣ်တဖၣ်ဟဲဒိၣ်ထီၣ်အဃိ ဘၣ်ယိၣ်ဝဲအဒိၣ်အယိာ်အဂီၢ်အဂ့ၢ်စ့ၢ်ကီး ILO ကီၢ်ပယီၤတၢ်ဆဲးကျိးထိၣ်ဃူ ပှၤဘၣ်မူဘၣ်ဒါ ယူၤတီလံၤ ထၢနုာ်တဲလီၤဃာ်ဝဲဖဲ လံာ်ဘိးဘၣ်ရၤလီၤအပူၤန့ၣ်လီၤ. ဟီၣ်ခိၣ်ဒီဘ့ၣ်ပှၤဖိသၣ် 160 ကကွဲၢ်ဃၣ်ဃၣ်အံၤ ပာ်ဃုာ်ဝဲလၢဖိသၣ်ပှၤမၤတၢ်ဖိတဖၣ်အသိးဝံၤ မ့မ့ၢ် 79 ကကွဲၢ်တခီ ဘၣ်ဖံးတၢ်မၤတၢ်လၢတၢ်မၤလၢအအၢအၢသီသီဒီး တၢ်လီၤဘၣ်ယိၣ်တဖၣ်အပူၤအဂ့ၢ် ILO တၢ်ဘိးဘၣ်ပာ်ဖျါအပူၤ ပာ်ဖျါဃာ်ဝဲန့ၣ်လီၤ.